မဆါအံၤ December လါထီၣ် 23 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ် ပလဲဝါကီၢ်ဆၣ် December လါထီၣ် 23 သီအနံၤ, မဆါအံၤ ဂီၤခီအဆၢကတီၢ် ရခၢၣ်အသုးမုၢ် AA အပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤအိၣ်တီလၢ ပလဲဝါကီၢ်ဆၣ်ဒီး ကီၢ်လၤသူကီၢ်အဆၢ BP 9.377 အသုးတၢ်လီၢ်ကဝီၤန့ၣ် ဒုးသီၣ်ကမၤန့ၢ်ဝဲအဂီၢ် ရခၢၣ်အသုးမုၢ်အပှၤသုးဖိသ့ၣ်တဖၣ်ဂုာ်ကျဲးစၢးဒီးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. December လါထီၣ် 22 သီ ဂီၤခီ 11 နၣ်ရံၣ် 27 မံးနံးဆၢကတီၢ် မၤနီၣ်ကီၢ်ဆၣ် ကၠီနဘ့ၣ်အသဝီအကပၤ သုးမီၤစိရိၤပှၤသုးဖိဒီး AA အပှၤသုးဖိသ့ၣ်တဖၣ် ကဆိးတၢ်ဒုးကဲထီၣ်အိၣ်ဒီး တၢ်ဒုးကဲထီၣ်အဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးအဃိ ဝၤနုာ်ဝဲလၢကၠီနဘ့ၣ်အသဝီကိးညါပူၤ ဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. ဖဲဂီၤခီနၣ်ရံၣ် 10 38 မံးနံးဆၢကတီၢ် မၤနီၣ်အဝ့ၢ် နခခ 5 သုးရ့ၣ်အပှၤသုးဖိခးလီၤတၢ်လၢကျိဖးဒိၣ် လီၤတဲာ်လၢမၤနီၣ်ကီၢ်ဆၣ် ဘီဒံအသဝီကိးညါပူၤအိၣ်န့ၣ်လီၤ. December လါထီၣ် 22 သီ ဂီၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤအသုးဖီလာ် မၤနီၣ်လီၢ်ကဝီၤ ဘီဒံကိ ကီၢ်ဆၢခီသုးအတၢ်လီၢ်ကဝီၤအပှၤသုးဖိသ့ၣ်တဖၣ် ခးလီၤတၢ်လၢ ကၣ်သးယၤအသဝီဒီးကပိာ်ကပၤကျိဖိသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ဂီၤခီ 9 နၣ်ရံၣ်ဆၢကတီၢ် ကၠီပျူၤကီၢ်ဆၣ် သုးမီၤစိရိၤအပှၤသုးဖိ အသုးတၢ်လီၢ်ကဝီၤလၢဒညဝဒံ သုးအတၢ်လီၢ်ကဝီၤအပှၤသုးဖိသ့ၣ်တဖၣ်န့ၣ် ရခၢၣ်အသုးမုၢ် AA ဂဲၤဃုာ်တၢ်လီၢ်ကဝီၤတခီပၤ အဝဲသ့ၣ်ဟဲထီၣ်အဃိ ဘၣ်တၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. ဘူးသံတၢ်လီၢ်ကဝီၤ သုးမီၤစိရိၤ အ စကခ 15 ဒီး ခလရ 263 အပှၤသုးဖိသ့ၣ်တဖၣ်န့ၣ် ကစၢၢ်ဖီခိၣ် အိၣ်ဝဲလၢတၢ်ဝးဒၣ်တၢ်လုၢ်ခိၣ်ဒီး မၤနီၣ်လီၢ်ကဝီၤကီၢ်ဆၢခီသုးမီၤစိရိၤအပှၤသုးဖိ နခခ 5 အပှၤသုးဖိသ့ၣ်တဖၣ် ခးလီၤတၢ်လၢမၤနီၣ်ကီၢ်ဆၣ်သဝီသ့ၣ်တဖၣ်အကိးညါပူၤလၢကျိဖးဒိၣ်အဃိ December လါထီၣ် 22 သီ ဂီၤခီအဆၢကတီၢ် လီၤတဲာ်လၢကၣ်သးယၤအသဝီကိးညါပူၤယဲၢ်ဖျၢၣ်ဒီးကပိာ်ကပၤသဝီသ့ၣ်တဖၣ်အကိးညါပူၤ လီၤတဲာ်ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ရသေ့တောင်ကီၢ်ဆၣ် သုးမီၤစိရိၤအ နခခ 5 အဖီလာ် ကိဒၣ်ကီ ကီၢ်ဆၢခီသုးအတၢ်လီၢ်ကဝီၤအပှၤသုးဖိအဂၤ 10 န့ၣ် လီၢ်ကဝီၤဒူဖိသဝီဖိခံဂၤအစံာ်ပျီကိးညါပူၤ အဘူးသ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူလၢ December လါထီၣ် 22 သီ ဟါခီ 3 နၣ်ရံၣ် မံးနံး 20 ဆၢကတီၢ်ဒီး ဘူးမ့ၣ်အူအီၣ်လဲၣ် 2 အ့ကၤအိၣ်ပသ့ၣ်ညါဘၣ်န့ၣ်လီၤ. December လါထီၣ် 22 သီ ဟါခီ 5 နၣ်ရံၣ်ဆၢကတီၢ် စံတွ့ၣ်ကီၢ်ဆၣ် ကဘီသန့အမံၤမ့ၢ် ခိရံယါကဘီသန့တခီပၤ လီၢ်ကဝီၤဝၤအိၣ်တၢ်ဖိအပိာ်မုၣ်သၢဂၤအပိာ်ခွါဃိးဂၤ ဟဲပှ့ၤတၢ်အဆၢကတီၢ်န့ၣ် သုးမီၤစိရိၤအပှၤသုးဖိ အိၣ်ဝဲလၢ မၤနီၣ်ကီၢ်ဆၣ် ယဝံဆၣ်ကစၢၢ်အခီၣ်ထံး ထံကျိတၢ်လီၢ်ကဝီၤအကပၤ အသုးကဘီ Navy 443 အပှၤသုးဖိသ့ၣ်တဖၣ်ဖီၣ်ဝဲဒီး ဆှၢဝဲလၢစံတွ့ၣ်နီၣ်ဂံၢ် 1 ပလဲတၢ်လီၢ်ကဝီၤတခီပၤအိၣ်ပသ့ၣ်ညါဘၣ်န့ၣ်လီၤ. တုၤဟါခီ 4 နၣ်ရံၣ် မံးနံး 30 ဆၢကတီၢ် သံတွဲကီၢ်ဆၣ် က့မီၣ်အသဝီကိးညါပူၤ အသး 50 ဒူဖိသဝီဖိတဂၤ သုးမီၤစိရိၤပှၤသုးဖိဖီၣ်ဝဲဒီး ဆှၢဝဲလၢငပလံ ခမရ 555 သုးရ့ၣ်အသုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. တုၤဟါခီ 6 နၣ်ရံၣ်ဆၢကတီၢ် တောင်ကုတ်လီၢ်ကဝီၤ သုးမီၤစိရိၤ ခလရ 544 အပှၤသုးဖိဒီး ခမရ 346 အပှၤသုးဖိသ့ၣ်တဖၣ် အဂၤ 50 အသုးကျိၤန့ၣ် ဝၤနုာ်ဝဲလၢ တဘျီအသဝီအကိးညါပူၤဒီး ဒူဖိသဝီဖိဃုဂၤဖီၣ်တဃာ်ဝဲဒီး က့ၤပျၢ်လီၤကွံာ်ဝဲသၢဂၤလံဒီး အိၣ်တ့ၢ်သၢဂၤန့ၣ် ဖီၣ်တဃာ်ဝဲအိၣ်အဖၢမုၢ်ပသ့ၣ်ညါဘၣ်န့ၣ်လီၤ. ရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် သုးမီၤစိရိၤအသုးနီၣ်ဂံၢ် 18 တီမီၣ်အူ ယ့ၤတပ်သုးအတၢ်လီၢ်ကဝီၤတခီပၤ December လါထီၣ် 23 သီမဆါအံၤ ဂီၤခီအဆၢကတီၢ် သုးမီၤစိရိၤပှၤသုးဖိဒီးရခၢၣ်အသုးမုၢ် AA အပှၤသုးဖိအကစိာ်ခံခီယာ်ဘး တၢ်ဒုးကဲထီၣ်အိၣ်ဒီး သုးမီၤစိရိၤအသုးတၢ်လီၢ်ကဝီၤသ့ၣ်တဖၣ် ခးစဲၤလီၤတၢ်လၢကျိဖးဒိၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြင်းခြံကီၢ်ဆၣ် ညောင်တို သုးမီၤစိရိၤအတၢ်မဲာ်ချံအသဝီ သုးမီၤစိရိၤပှၤသုးဖိဟဲအိၣ်အသုးတၢ်လီၢ်ကဝီၤအပှၤသုးဖိအဂၤ 20 တၢ်လီၢ်ကဝီၤန့ၣ် December လါထီၣ် 21 သီ ဟါခီ 3 နၣ်ရံၣ်အဆၢကတီၢ်ဒီးတုၤလၢ December လါထီၣ် 22 သီ ဂီၤခီ 3 နၣ်ရံၣ်အဆၢကတီၢ် မြင်းခြံကီၢ်ဆၣ် ပကဖ အပှၤသုးဖိ မြင်းခြံကီၢ်ရ့ၣ် သုးရ့ၣ် 1 27 Revolution Force အပှၤသုးဖိဒီး Eastern ပျီကၠါ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ဝၤနုာ်ဒုးဝဲဒီး သုးမီၤစိရိၤအပှၤသုးဖိအသုးခိၣ်တဂၤဒီး အတၢ်မဲာ်ချံတဂၤ သံကွံာ်ဒီးဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. December လါထီၣ် 22 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် မြင်းခြံအဝ့ၢ် သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ နွားထိုးကြီးအဝ့ၢ်တခီပၤ ထီၣ်ဒီးအသုးသိလ့ၣ်သၢစိန့ၣ် တုၤဖဲ ရှီၣ်ဖၠူၣ်အသဝီဒီး သာယာကုန်းအသဝီအကဆူး ဘၣ် တၢ်ယူၤအီၤလၢမ့ၣ်ပိၢ်ယဲၢ်ဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်ခံဂၤ ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. အသုးသိလ့ၣ်တစိၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢမကွ့ကီၢ်ဒိၣ် မၠဲၣ်ကီၢ်ဆၣ် သုးမီၤစိရိၤအပှၤသုးဖိသုးကွၢ်သုးဒီတၢ်လီၢ်ကဝီၤန့ၣ် December လါထီၣ် 22 သီ ဂီၤခီအနၣ်ရံၣ် 10 မံးနံး 30 ဆၢကတီၢ် ကီၢ်ဆၣ် ပကဖ သုးရ့ၣ် 1 ပှၤသုးဖိ သဘ့ၣ်ဒီး ပကဖ အပှၤသုးဖိဒီး ဘိၣ်လ့မှ့ၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒီး သုးမီၤစိရိၤပှၤသုးဖိသံကွံာ်ခံဂၤ အိၣ်ပသ့ၣ်ညါဘၣ်န့ၣ်လီၤ. December လါထီၣ် 22 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 37 ဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢ တနီသရံၣ်ကီၢ်ဒိၣ် လါလိၣ်ကီၢ်ဆၣ်ကိးညါပူၤခံဂၤ စကဲၣ်ကီၢ်ဒိၣ် ချောင်းကီၢ်ဆၣ်ကိးညါပူၤတဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.